ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤဒီး ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ် တၢ်ကစီၣ်တခါလၢယိၤအတၢ်ကစီၣ်သန့ကိးဝဲအမံၤလၢ PPTV Online တၢ်ကစီၣ်တခါအံၤန့ၣ် ယထံၣ်လၢကညီအတၢ်ကစီၣ်တခါသနာ်က့ အဝဲဒၣ်ကွဲးလီၤဝဲဒၣ်စ့ၢ်ကီး တၢ်ကစီၣ်တခါအံၤန့ၣ် လၢအခိၣ်တီန့ၣ် လၢယိၤကျိာ်ကွဲးဝဲဒၣ် မင်းအောင်လှိုင် ให้สัญญาจัดเลือกตั้งในปี 2025 တဲဝဲဒၣ်လၢ မင်းအောင်လှိုင် န့ၣ် အဝဲဒၣ်အိၣ်ဒီးအတၢ်အၢၣ်လီၤလံ တဝီညါဒုးအၢၣ်လီၤဝဲဒၣ် ဖျါခရၢကလာ်တဘျီကဒီး တဲဝဲဒၣ်လၢ ကီၢ်ပယီၤဒီတဘ့ၣ်ပူၤန့ၣ် ကအိၣ်ဒီးတၢ်ဃုထၢ လၢနံၣ် 2025 န့ၣ်လီၤ. အခီပညီန့ၣ်ဒုး ဖဲမဟိတနံၣ်အံၤလီၤ မင်းအောင်လှိုင် ဒုးအၢၣ်လီၤဝဲဒၣ်လံ အဃိသတးဒီးန့ၣ်ဒီး လၢအပူၤကွံာ်န့ၣ်ဒုး ပထံၣ်လၢအဝဲဒၣ်ယုာ်သးနီၤ သ့ၣ်နံၤဖးသီ မၤယံၤထီၣ်တၢ်ဆၢကတီၢ်တဘျီဝံၤတဘျီ တဘျီဝံၤတဘျီ တၢ်ဃုထၢတကဲထီၣ်နီတဘျီဘၣ်. ဘၣ်ဆၣ်သနာ်က့တဝီညါန့ၣ်ဒုး ယဆိကမိၣ်သးဒုးမ့ၢ် မနုၤဝံၣ်သူၣ်ဘီၣ်သးလဲၣ်ဒုးတဲတဘၣ်ဘၣ် တဲဖျါထီၣ်ဝဲဒၣ်လၢ ကီၢ်ပယီၤဒီတဘ့ၣ်ပူၤန့ၣ် တဲဝဲတၢ်ဃုထၢကအိၣ်ထီၣ်ဝဲဒၣ်ဖဲနံၣ် 2025 အံၤန့ၣ်လီၤ. တၢ်ကစီၣ်မုၢ်နံၤမုၢ်သီခီန့ၣ်ဒီး ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 18 6 2024 ဖဲဂီၤခီအနၣ်ရံၣ် 10 49 ပနံးန့ၣ်လီၤ. ကဲ တၢ်ကစီၣ်အခိၣ်တီဖီလာ်န့ၣ်ဒီး တဲဝဲဒၣ်လၢ ပယီၤအကီၢ်ခိၣ် အခီပညီ မင်းအောင်လှိုင် န့ၣ်သ့န့ၣ် အဝဲဒၣ်အိၣ်ဒီးတၢ်အၢၣ်လီၤ တဲဝဲဒၣ်အၢၣ်လီၤဝဲဒၣ်လၢ ကမၤဝဲဒၣ်တၢ်ဃုထၢလၢကီၢ်ပယီၤဒီတဘ့ၣ်အပူၤန့ၣ် ဖဲနံၣ် 2025 အံၤန့ၣ်လီၤ. မ့ၢ်ဝံၤဘျီန့ၣ် တဲဝဲဒၣ် ဘၣ်ဃးဒီးတၢ်လူၤမၤနီၣ်ဝဲဒၣ် ပှၤကီၢ်ပယီၤဖိအနီၣ်ဂံၢ်နီၣ်ဒွးန့ၣ် ကဝံၤဝဲဒၣ်ဖဲ လါအီးကထိဘၢၣ် တၢ်တနံၣ်ညါအံၤန့ၣ်လီၤ. ပှၤအတၢ်န့ၣ်ဒုးဖျါထီၣ်ကးကးနးနးလီၤ. တမံၤဂ့ၤတလါဂ့ၤန့ၣ်ဒုး မ့ၢ်ကမ့ၢ်ထဲလဲၣ်ကတီၢ်ထဲလဲၣ်တဲတဘၣ်ဘၣ်. မ့မ့ၢ်ယဲဒၣ်ဒုး ယတနာ်အီၤဘၣ်တဲညီလိၤလိၤလီၤ. တမ့ၢ်လၢယပာ်ဆံး မင်းအောင်လှိုင် ဘၣ်. ယသ့ၣ်ညါပှၤဖးဝဲန့ၣ် တၢ်အပျ့ၤအိၣ်တဘျုးဘိဝဲ ပဲဝ့ၢ်ပဲဝီၤအပျ့ၤန့ၣ် ဂုၢ်အပျ့ၤန့ၣ် ပကတဲတ့ၢ်မးလၢအအိၣ် တၢ်ဂုၢ်အပျ့ၤန့ၣ် အကၠီၣ်ခံန့ၣ် အိၣ်ခံဘိမး အဃိသတးတၢ်တခါအံၤန့ၣ် အဝဲအကၠီၣ်ခံန့ၣ် လၢဂုၢ်အမဲာ်ညါဒုး အိၣ်ယဲၢ်ဘိဃုဘိညါ နာ်အီၤတသ့ဘၣ်. မ့မ့ၢ်လၢယတၢ်ဆိကမိၣ်မး ဘၣ်ဆၣ်သနာ်မ့ၢ်ကဲထီၣ်ဘၣ်ဖုး တၢ်နီၢ်ကီၢ် မ့ၢ်ကဲထီၣ်ပာ်ထီဒ်သိးဒီးအတဲဝဲဒၣ်န့ၣ်ဒုး မ့ၢ်တၢ်လၢအဂ့ၤမး. တၢ်ကစီၣ်န့ၣ် PPTV ကွဲးကဒီးဝဲဒၣ်ဒ်အံၤ အဝဲလဲၤဟံးန့ၢ်ဝဲဒၣ်လၢ Irrawaddy အတၢ်ကစီၣ်တဘျီကဒီး တဲဝဲဒၣ်ဖဲ 15 သီအနံၤန့ၣ် Irrawaddy အတၢ်ကစီၣ်ပာ်ဖျါထီၣ်ဝဲဒၣ် တဲဝဲဒၣ်လၢ တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ တဲဝဲဒၣ်လၢဖဲ မင်းအောင်လှိုင် အဝဲဒၣ်လဲၤအိၣ်သကိးဝဲဒၣ်ပှၤဘၣ်မူဘၣ်ဒါ လၢတၢ်လီၢ်န့ၣ်ကိးဝဲဒၣ်လၢ မိတ္ထီလာ် မိတ္ထီလာ် လၢမါတလ့အတၢ်ပၢပူၤ ဖဲန့ၣ်န့ၣ် တဲဝဲဒၣ် မင်းအောင်လှိုင် အနီၢ်ကစၢ်ဒၣ်ဝဲလီၤ. ပာ်ဖျါထီၣ်ဝဲဒၣ်ဖဲအဝဲလဲၤအိၣ်သကိးဝဲဒၣ်ပှၤဘၣ်မူဘၣ်ဒါ လၢတၢ်လီၢ်တၢ်ကျဲဖဲဖဲန့ၣ်သ့ၣ်တဖၣ်န့ၣ် အဝဲဒၣ်ကဲဝဲဒၣ်ဝ့ၢ် အပှၤဘၣ်မူဘၣ်ဒါ မိတ္ထီလာ်ဝ့ၢ် အပှၤဘၣ်မူဘၣ်ဒါ မင်းအောင်လှိုင် လဲၤအိၣ်သကိးအဆၢကတီၢ်ခါန့ၣ်ဒီး တဲဝဲဒၣ်လၢအထးခိၣ်န့ၣ် ဟဲထီၣ်ဖျဲးဝဲဒၣ်လၢတၢ်ကတိၤတထံၣ် တဲဝဲဒၣ်လၢ သးအၢၣ်လီၤဖဲဖဲအံၤ တဲဝဲဒၣ်လၢ ကီၢ်ပယီၤဒီဘ့ၣ်န့ၣ် တၢ်ဃုထၢကကဲထီၣ်ဝဲဒၣ်အသးဖဲ 2025 အခီပညီဖဲမဟိတနံၣ်အံၤ ဖဲအကတၢၢ်အံၤန့ၣ်လီၤ. တၢ်တခါန့ၣ်ဒုး တၢ်ကစီၣ်ဒုးဟးထီၣ်လံ ဘၣ်ဆၣ်နာ်က့ဒီးန့ၣ်ဒီး မ့မ့ၢ်လၢ The Global New Light of Myanmar န့ၣ်ဒုး တထံၣ်ကွဲးလီၤဝဲဒၣ်ဒံးဘၣ်. ယတဲလၢတၢ်ကစီၣ်တခါန့ၣ် အိၣ်တဝီ ဖဲအပူၤကွံာ်တသီအခံသီဧါ ယတဲလၢအဝဲဒၣ် ပယီၤတဲဝဲဒၣ်လၢမၤန့ၢ်လွဲၢ်ကီးလံ. မ့မ့ၢ်ယဲဒၣ်ယတနာ်ဘၣ်. တုၤမ့ၢ်လၢယတဲလီၤဘျီန့ၣ် တမူတကိးဟဲ comment တၢ်တဘျုးဂၤညါ မ့ၢ်ဘၣ်ရၣ်ဧၢ တဲဝဲဒၣ် အတမ့ၢ်ဘၣ် တဲဝဲ. အဃိသတးဒီးန့ၣ်ဒီး တၢ်ယကွၢ်လံ တၢ်မ့ၢ်တၢ်ဒီး တၢ်ကစီၣ်ကွဲးဝဲဒၣ်အသိးဒီးတဲ ကကန့ၣ်မး. မ့ၢ်အမ့ၢ်တုၤလဲၣ် တမ့ၢ်တုၤလဲၣ်ဒုး မ့မ့ၢ်တၢ်ကစီၣ်တခါန့ၣ်ဒုး နာ်အီၤတဘူၣ်ဘၣ်. ကဲ ဟဲက့ၤကဒါက့ၤလၢတၢ်ကစီၣ်တခါအံၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢလၢအပူၤကွံာ်န့ၣ်ဒီး ဖဲအပူၤကွံာ်မ့ၢ်ပှဲၤသီလဲၣ်ဒုးတဲတဘၣ်ဘၣ် တဲဝဲဒၣ်လၢ မင်းအောင်လှိုင် န့ၣ် အဝဲကတိၤဖျါထီၣ်စ့ၢ်ကီးဝဲဒၣ်တဘျီ တဲဝဲဒၣ်လၢတၢ်ဂံၢ်ဝဲဒၣ် တၢ်မၤနီၣ်မၤဃါဝဲဒၣ် ပှၤကီၢ်ပယီၤအထံဖိကီၢ်ဖိန့ၣ် ကဝံၤကတဲာ်ဝဲဒၣ်လၢတၢ်တနံၣ်ညါအံၤ လါအီးကထိဘၢၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢ သးနီၢ်ကစၢ်ဒၣ်ဝဲသးအၢၣ်လီၤ တုၤမ့ၢ်လၢမၤပှၤနီၣ်ဂံၢ်နီၣ်ဒွးမနုၤမတၤမ့ၢ်လီၤတံၢ်လီၤဆဲး ဘျ့ဘျ့ဆှီဆှီခဲလၢာ်ခဲဆ့ဘျီလံန့ၣ် သးကဟ့ၣ်လီၤက့ၤဝဲဒၣ် တၢ်စိတၢ်ကမီၤ ဆူအဝဲဒၣ်ပှၤဘၣ်မူဘၣ်ဒါလၢဘၣ်ဃးဒီးတၢ်ရ့မဲတၢ်ဃုထၢသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်. ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်လၢအပူၤခံန့ၣ်ဒုး ဘၣ်ဃးဒီးတၢ်ဃုထၢတၢ်ရ့မဲအံၤန့ၣ် ဒ်သိးဒီးပသ့ၣ်ညါဘၣ်အသိးလီၤ တဲဝဲဒၣ် မင်းအောင်လှိုင် န့ၣ်ဒုး သုးဝဲဒၣ်တၢ်ဆၢကတီၢ်တဘျီဝံၤတဘျီ တဘျီဝံၤတဘျီ, ဖဲန့ၣ်အဆၢကတီၢ်ခါန့ၣ်ဒီး အဝဲတဲဝဲဒၣ်လၢကီၢ်ပယီၤပူၤ တၢ်တမုာ်တခုၣ်ဒံးဘၣ်, တၢ်ဒုးတၢ်ယၤအိၣ်ထီၣ်ဝဲဒၣ်ဒံးအဃိသတးဒီးန့ၣ် တဲဝဲဒၣ်လၢ ပဒုးအိၣ်ထီၣ်တၢ်ဃုထၢတသ့ဒံးဘၣ်. ဖဲန့ၣ်အခါန့ၣ်ဒီး အဝဲခွံပူၤဝဲဒၣ်အခိၣ်ယၢ်ပာ် ယၢ်ပာ်ခွံဝဲဒၣ်လၢအစ့ၣ်တကပၤ, အစ့ၣ်တကပၤခွံ ခွံခွံဝဲဒၣ်ဘျဲဘျီခွံဂၤလၢအဆွဲတပၤ, ခွံလၢအဆွဲပၤဝဲခွံထီၣ်ဂၤလၢအဖီခိၣ်ဒီးဝဲ ခွံဝဲဒၣ်ကိးမံၤကိးမံၤန့ၣ် ပူၤဝ့ၢ်ပူၤဝီၤ အဃိသတးဒီးတၢ်တဝီညါကနၣ်ကမ့ၢ်သးကခွံက့ၤဒၣ်ကလဲၤပာ်လဲၣ်, ခွံစ့ၣ်ခွံထွဲခွံလၢအဖီခိၣ်ဝံၤလံ, ဘၣ်ဒီးကခွံလီၤကဒါက့ၤဝဲဒၣ် ကသ့ဒံးအသ့ၣ်ညါဘၣ်, ပှၤမၤတဘၣ်ဘၣ်ပှၤတဂၤအံၤ, အဝဲန့ၣ်ဒီးတၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်တဲဝဲဒၣ်လၢ ဖဲလါခီနီၤ လါ July ဖဲမဟိတနံၣ်တဲဝဲဒၣ်, ဖဲန့ၣ်အခါန့ၣ်ဒီး ပယီၤအပဒိၣ်ပပှၢ်သ့ၣ်တဖၣ်န့ၣ် အိၣ်ဖှိၣ်ဝဲဒၣ်, ဝံၤဘျီန့ၣ် မင်းအောင်လှိုင် န့ၣ်ဒီး အဝဲဒၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးအီၤ, ဟ့ၣ်ကူၣ်ဟ့ၣ်ဖးအီၤလၢပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ်, တဲဝဲဒၣ်လၢတၢ်လီၢ်တၢ်ကျဲ လၢအဘၣ်တၢ်ပၢဝဲဒၣ်လၢကလုာ်ဒူၣ်သ့ၣ်တဖၣ် ကလုာ်ဒူၣ်ဒိၣ်စိန့ၣ် တဲဝဲဒၣ်လၢပတဘၣ်ဒုးအိၣ်ထီၣ်တၢ်ဃုထၢဘၣ် တဲဝဲဒၣ်ကန့ၣ်မး ယိၤတဲဝဲဒၣ်ကအံၤ ได้รับคำแนะนำให้มีการลงคะแนนเสียงในดินแดนที่ถูกควบคุมโดยรัฐบาล แต่เขาปฏิเสธแนวคิดนี้ และกล่าวว่าการเลือกตั้งทั่วไปจะมีขึ้นหลังจากสันติภาพและเสถียรภาพกลับคืนสู่สภาพเดิมเท่านั้น ဖဲန့ၣ်အခါန့ၣ် တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး တၢ်ဟ့ၣ်ကူၣ်အီၤ တဲဝဲဒၣ်လၢပကဒုးအိၣ်ထီၣ်တၢ်ခီၣ်ရ့မဲ ဆိပာ်စၢၤလၢတၢ်လီၢ်လၢပယီၤသုးပဒိၣ်သ့ၣ်တဖၣ်န့ၣ် ဒိၣ်စိအလီၢ်, ဘၣ်ဆၣ်သနာ်က့ ဖဲန့ၣ်န့ၣ် မင်းအောင်လှိုင် တဲဝဲဒၣ်လၢတသ့ဘၣ်, ပကဘၣ်ရ့မဲတပျၢ်ဃီလၢကီၢ်ဒီတဘ့ၣ်ပူၤလီၤ. အိၣ်ခိးလၢထံကီၢ်တၢ်မုာ်တၢ်ခုၣ် မဒုမတၤ တၢ်ဂၢၢ်တၢ်ကျၢၤမ့ၢ်အိၣ်ထီၣ်မး ဝံၤဘျီန့ၣ် တဲဝဲဒၣ်ပကရ့မဲန့ၣ်လီၤ. ဒီးမ့မ့ၢ်ကန့ၣ်န့ၣ်ဒုး ခါခါအံၤဒုး အတဂၢၢ်တကျၢၤဒံးဘၣ်, ယဆိကမိၣ်သးနးန့ၢ်ဖဲမဟိတနံၣ်ဒံး, အဃိသတးဒီးန့ၣ်ဒီး တဲဝဲဒၣ်ဖဲအဆိအချ့န့ၣ် ပထံၣ်ဘၣ်လၢ မင်းအောင်လှိုင် န့ၣ် အဝဲအၢၣ်လီၤစ့ၢ်ကီးဝဲဒၣ်လၢ အသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ဘၣ်ပာ်တ့ၢ်ကွံာ်အတၢ်လီၢ်တၢ်ကျဲ ဒီးဝ့ၢ်တဘျုးဖျၢၣ်ညါ လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် ဘၣ်ကဲထီၣ်ကွံာ်ဝဲဒၣ် ကလုာ်ဒူၣ်သ့ၣ်တဖၣ်အတၢ် လီၤဆီဒၣ်တၢ်တၢဝးခံနွံ အတၢ်ဟူးတၢ်ဂဲၤသ့ၣ်တဖၣ်, ဒီးဖဲအကိၢ်ကိၢ်လၢၤလၢၤအံၤ အသုးဝဲသ့ၣ်တဖၣ် ဘၣ်ပာ်တ့ၢ်ကွံာ်ဝဲဒၣ်ဝ့ၢ်တစှၤန့ၣ်ဒံးအဖျၢၣ် 10 ဘး လၢရခၢၣ်အကီၢ် ဒီးလၢဆီအကီၢ်န့ၣ်လီၤ. တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲခါခါအံၤန့ၣ် ပယီၤအပဒိၣ်န့ၣ် ဘၣ်ပာ်တ့ၢ်ကွံာ်ဝဲဒၣ်ရခၢၣ်ကီၢ်န့ၣ် ဖးဖီတကွၢ်လံ တဲဝဲဒၣ်ခါခါအံၤန့ၣ်. အဃိသတးဒီးန့ၣ် မ့မ့ၢ်လၢအဝဲဒၣ်ယိၤဒိၣ်ကလံၤစိးတကပၤခီန့ၣ်ဒီး တၢ်ဖ့ၣ်ဆၢဘၣ်ဒီးကစးထီၣ်ကဲထီၣ်ကဒီးအသးတဲဝဲ, အနီၢ်ကီၢ်န့ၣ်ဒုး အသုဝဲဒုးမၤတၢ်ပတုာ်တၢ်ခးဒီးတရူးဒုး, လၢတရူးမ့ၢ်ပှၤလၢအသုးကျဲၤတၢ်မး, တၢ်ပတုာ်တၢ်ခးဒုးကဲထီၣ်ဒုးကဲထီၣ်ဒါခီ ဘၣ်ဆၣ်နာ်က့ဒီးန့ၣ်ဒုး ပှၤမၤတၢ်ကစီၣ်တဲဝဲဒၣ်လၢတၢ်အိၣ်သးသ့ၣ်တဖၣ်မၤသးဒ်သိးလၢတအဲၣ်ညၣ်မုၢ်ဒိၣ်ဒိၣ်ဘၣ်, တအဲၣ်ဘျ့ဘျ့ဆှီဆှီလၢကဲၣ်ဆိးလၢၤဘၣ်တဲဝဲဒၣ်, တၢ်ခွဲးတၢ်ယာ်အိၣ်ထီၣ်ဝဲဒၣ် လၢတၢ်ကဖ့ၣ်ဆၢကဲထီၣ်ဝဲဒၣ်အသး သ့ဝဲဒၣ်ကိးဆၢကတီၢ်ဒဲးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ပယီၤသုး အသုဝဲသ့ၣ်တဖၣ်စိဝဲဒၣ်တၢ်ဒုးန့ၣ် တလီၢ်လီၢ်တလီၢ်လီၢ်လီၤ. လၢတၢ်လီၢ်အါပူၤအါတီၤစိဝံၤစိက့ၤတဲဝဲ, အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် ကမၤဝဲဒၣ်ပှၤနီၣ်ဂံၢ်နီၣ်ဒွး, ကကွဲးနီၣ်ကွဲးဃါဝဲဒၣ် ကဝံၤဝဲဒၣ်လၢတၢ်တနံၣ်ညါအံၤလါ October န့ၣ် မ့ၢ်အတၢ်ကဝံၤနီၢ်ကီၢ်က့ဧါ. အဝဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်ကကန့ၣ်န့ၣ်လီၤ. တၢ်တခါန့ၣ်ဒုး ခွါဝဲဒုးခွါတဲတဘၣ်ဘၣ်, ဘၣ်ဆၣ်နာ်က့ဒီး ယဆိကမိၣ်သး မ့မ့ၢ်လၢတၢ်တဲတူာ်တၢ်တူာ်တၢ်အလီၢ်န့ၣ်ဒုး နကမၢမတဂၤလဲၣ် လဲၤမၤနီၣ်မၤဃါန့ၢ်နၤ, အဝဲဒၣ်ပှၤနီၣ်ဂံၢ်နီၣ်ဒွး ပှၤစံၣ်တၢ်ဒုးလၢတပှီၤကျါဒီး ကအိၣ်ဒၣ်တၢ် အဝဲ ကဘံၣ်မဲာ်တဲာ်နါကကးထီၣ်အကီၢ် ကဆွံလီၤနါစိၤပှၤနီၣ်ဂံၢ်နီၣ်ဒွးလီၤ သၢဆိကမိၣ်သး, မ့ၢ်တုၤလၢဆွံလီၤနါစိၤပှၤနီၣ်ဂံၢ်နီၣ်ဒွးဘျီဒုး လီၤတံၢ်လီၤ, ပှၤလဲၤရ့မဲာ်ပှဲၤအတပှဲၤသ့ၣ်ညါဘၣ် မ့ၢ်အီၤလဲၤနၢၤလီၤ. ယတယာ်ပာ်စၢၤဘၣ်လံ အတၢ်န့ၣ် ကလွဲသးကကန့ၣ်န့ၣ်လီၤ. ဝံၤဘျီန့ၣ်ဒီး လၢအပူၤကွံာ်န့ၣ်ဒီး တဲဝဲဒၣ်ပထံၣ်ဘၣ်စ့ၢ်ကီးလၢ မ့ၢ်အီၤလဲၤစးထီၣ်ပၢထံပၢကီၢ်ဘျီန့ၣ်ဒီး အသုဝဲသ့ၣ်တဖၣ် ဖျိးကွံာ်ပံးကွံာ်ဝဲဒၣ် NLD party အ party အဃိသတးဒီးန့ၣ် လၢမုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ်ဒီး တၢ်အဒုၣ်အဒါ အဝဲဒီၣ်တဲာ်ကွံာ်ဝဲဒၣ်သွါကလာ်လံဒီး အဒုၣ်ဒါတအိၣ်လၢၤဘၣ်. အဃိသတးဒီးန့ၣ် တၢ်တခါအံၤတၢ်ကီတဲဝဲဒၣ်, အဃိန့ၣ် တဲဝဲ တၢ်ရ့မဲာ်လၢအကတုၤသ့ၣ်တဖၣ်အံၤန့ၣ် မ့ၢ်ကကဲထီၣ်ပာ်ထီၣ် မ့ၢ်ကဘျ့ကဆှီ, မ့ၢ်က ပကတဲကလဲၣ်ဃီလၢ တသံၣ်သူမီၤကျၢ်ဘၣ်န့ၣ်မ့ၢ် အကဲထီၣ်သးကသ့စ့ၢ်ကီးဧါ. ဒီးခဲခါအံၤဒုး လီၤလီၤဆီဆီ USDP န့ၣ်ဒုး တုၤမ့ၢ်လၢ NLD တအိၣ်ဘၣ်န့ၣ် ပှၤ USDP န့ၣ်ဒုး တဘၢသီးဒီး ကစၢၢ်တအိၣ်ဘၣ်ဒုး USDP ကဲဘျၢၣ်မး, တၢ်ကစၢၢ်မ့ၢ်တအိၣ်ဘၣ်ဒုး ဘျၢၣ်နာ်က့ ပှၤနကွၢ်ဒုး ဖျါမွဲဟီကလာ်က့ၤ အတၢ်န့ၣ်မၤသးဒ်န့ၣ်တဲဝဲ. အဃိသတးဒီးန့ၣ် USDP ခဲခါအံၤဒုး ပှၤ မ့မ့ၢ်မုၣ်ကနီၤဖိန့ၣ်ဒုး ဖူဝါထီၣ်အမဲာ်သၣ် ကွံာ်ထီၣ်နခါနံၤ ကွံာ်ထီၣ်အမဲာ်တူၢ်မဒုမတၤ make up မၤဃံမၤလၤထီၣ်အသးလံ. ဒွးဝဲဒၣ်လၢ NLD တအိၣ်ဘၣ်ဒုး သးကအီၣ်ကိးထံၣ်ဒဲးလီၤ တဲဝဲဒၣ်ဒ်န့ၣ်. တမံၤဂ့ၤတလၢ်ဂ့ၤန့ၣ်ဒီး အဝဲန့ၣ်တၢ်ကစီၣ်န့ၣ်ဒီး ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ကဲ တမံၤဂ့ၤတလၢ်ဂ့ၤ ပကဘၣ်အိၣ်ခိးကွၢ်ကဒါက့ၤ မ့ၢ်ကကဲထီၣ်ပာ်ထီဒ်သိးဒီး မင်းအောင်လှိုင် အနီၢ်ကစၢ်ဒၣ်ဝဲ အတၢ်အၢၣ်လီၤစ့ၢ်ကီးဧါ. တနံၣ်ညါအံၤ October ပှၤနီၣ်ဂံၢ်နီၣ်ဒွးသ့ၣ်တဖၣ် ကမၤနီၣ်မၤဃါဝဲဒၣ်ဝံၤခဲလၢာ် ဝံၤဘျီန့ၣ် ခဲမုၢ်တနံၣ် 2025 တတဲဝဲဒၣ်လါဘၣ် တတဲဝဲဒၣ်မုၢ်နံၤမုၢ်သီဘၣ်, အခီပညီ January တသ့လီၤ, February တသ့လီၤ, March တသ့လီၤ, April သ့လီၤ, တုၤလၢလါ December န့ၣ် အတၢ်ကသ့လီၤ. အဃိသတးဒီးန့ၣ်မ့ၢ်ကမၤသးဒ်လဲၣ်ဒုး ပတဲတဘၣ်ဘၣ်. ယဆိကမိၣ်သးတၢ်လၢအလီၤတံၢ်လီၤဆဲးန့ၣ်ဒုး ကဖျါထီၣ်ဝဲဒၣ်ကယီကယီသုန့ၣ် အခီပညီမ့မ့ၢ်ဒ်သိးဒီး မင်းအောင်လှိုင် အတၢ်အၢၣ်လီၤမး မ့မ့ၢ်က့လၢတဲမုာ်ထးခိၣ်အ့ၣ်နီၣ်မုာ်ခံပူၤဝဲဒၣ်န့ၣ်ဒုး ယဆိကမိၣ်သးန့ၣ်ဒုး တဲဝဲဒၣ်ဝံၤဒ်အံၤ ပြိထီၣ်ကွံာ်ဝဲဒၣ်ကလံၤဒီးတၢ်ဖျိလၢကလံၤကျါတကလီၤမးလီၤ. တၢ်ကစီၣ်တမ့ၢ်လၢကပိာ်ထွဲထီၣ်အခံနီတမံၤလၢၤဘၣ်, ဘၣ်ဃးဒီးတၢ်ရ့မဲာ်အဂ့ၢ်အကျိၤန့ၣ်လီၤ. အဝဲအံၤမ့ၢ်ဝဲဒၣ်တဟါညါတၢ်ကစီၣ် လၢဟံးန့ၢ်ဒီးဟဲတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.